ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒီး ဟဲလီၤဒီးလံနီၤ, န့ၢ်ကဒီးတၢ်ဆၢကတီၢ်လၢအသီတဘျီကဒီးနီၤ, မဟါတနံၤဒုး ပပံၤပိာ်ပိာ်ဒီးဒံၣ်ဒီးဖိဒီးလံၤဒီးက့ၤဒီးဖံးဒီးမၤဒီး တၢ်ဆၢကတီၢ်လၢ ကဖးဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိ အဝဲပှၤကညီအတၢ်စံၣ်စိၤတဲစိၤတခါအံၤဒုး တချုးဘၣ်နီၤ, အဃိဒီးမဟါဒုး ယတဖးဒုးနၢ်ဟူဘၣ်လိာ်သးဘၣ်, မ့ၢ်ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲသုဟးဃုကွၢ်က့ၤလၢ အဝဲတၢ်ကစီၣ်အပူၤသ့ၣ်မ့ၢ်ဂ့ၤ လၢပူအဂုၤအဂၤသ့ၣ်မ့ၢ်ဂ့ၤန့ၣ် အိၣ်ဝဲဒီဒူၣ်ညါနီၤ, သုကသ့ၣ်ညါအါထီၣ်ဘၣ်ပပှၤကညီ ဒီးမ့တမ့ၢ်ဘၣ်ဟီဒီး မိၢ်ပၢ်ဖံဖုလူခံလူပျၢၤသ့ၣ်တဖၣ်နီၤ, ပှၤကညီ တၢ်လဲၤခီဖျိသ့ၣ်တဖၣ် အိၣ်ဝဲဒီဒူၣ်ညါနီၤ, အဃိဃိန့ၣ်ဒီး အဝဲဒုးတမ့ၢ်လၢယဃုထံၣ်ပှၤဂၤတၢ်ကမၣ်ဘၣ်, တမ့ၢ်ယအဲၣ်ဒိးဒုးအိၣ်ထီၣ်တၢ်ဂ့ၢ်ကီနီတမံၤမံၤဘၣ်နီၤ, မ့ၢ်ဝဲဒၣ်တခါလၢ ဒ်သိးပကသ့ၣ်ညါထွဲက့ၤ အဃိန့ၣ် ဒ်သိးပအိၣ်က့ၤတၢ်လီၢ်တတီၤတီၤ ဒ်သိးပကအိၣ်ဒီးတၢ်ဂုာ်ကျဲးစၢး, ဒ်သိးပကအိၣ်ဒီးတၢ်ပာ်ကဲ, ဒ်သိးပကသ့အိၣ်ဃူအိၣ်ဖိးဒီးပှၤအဂၤ, ခီဖျိလၢပတူၢ်ဘၣ်တၢ်ခိၣ်ဃိန့ၣ်ဒီး အဝဲပတၢ်ဂုာ်ကျဲးစၢးအိၣ်ထီၣ်ယံာ်လီၤနီၤ, အဃိဃိန့ၣ် ဒ်လဲၣ်ဒ်လဲၣ်ဂ့ၤ မ့ၢ်ဝဲဒၣ်တၢ်ဟ့ၣ်သခူထီၣ် မ့ၢ်ဝဲဒၣ်တၢ်ဟ့ၣ်သဆၢထီၣ် မ့ၢ်ဝဲဒၣ်တၢ်တဲပၠးဖးပၠးလိာ်သးလီၤနီၤ, အဃိဃိန့ၣ်ဒီး ပှၤတနီၤနီၤ comment လီၤဝဲ တၢ်ဝဲမ့ၢ်ဝဲခရံာ်ဖိဧါ, တၢ်ဝဲအံၤမ့ၢ်ဝဲဒၣ်အဝဲ ပှၤဘူၣ်ဒးဖိဧါ, ယပာ်လီၤတၢ်ဂီၤတခါန့ၣ်ဒုး ယအဲၣ်ဒိးတဲလၢ မ့ၢ်ဝဲဒၣ် အဝဲယဃုထၢတၢ်ဂီၤတဘၣ်ဘၣ်မးနီၤ, ယအဲၣ်ဒိးတဲန့ၣ်ဒ်နီၤ, ယဲဃီဒုးဘၣ်ဃးလၢ ID တၢ်ဂီၤဒီးပာ်ဃီဒုး ယမၤတဘၣ်ယဲၢ်ဘၣ်, ယဃုန့ၢ်ဝဲဒၣ်လၢ အဝဲ online ပူၤလီၤဒီး ယပာ်လီၤကြီယၤနီၤ, ဝံသးစူၤယၤယၤနီၤ, ယပာ်လီၤတၢ်ဂီၤတဘၣ်ဘၣ်သ့ၣ်ဒီး တဘၣ်ကွၢ်လၢတၢ်ဂီၤတဂ့ၤယၤနီၤ, ဝံသးစူၤကွၢ်ပတၢ်လီၤတိၢ်လီၤကးသ့ၣ်တဖၣ်ဒီးနၢ်ပၢၢ်လိာ်ပသးယၤနီၤ, တဘၣ်ဃုထံၣ်လိာ်သးတၢ်ကမၣ်တဂ့ၤယၤနီၤ, အဃိန့ၣ် ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ် အဝဲအံၤန့ၣ် ယအဲၣ်ဒိးတဲလၢယဖးပၠးက့ၤ ပုၢ်ဖိဝဲၢ်ဖိတၢ်ဂ့ၢ်တခါအံၤဒုး အဝဲဝံၤဝဲတတီၤဘၣ်တတီၤ တတီၤဘၣ်တတီၤလံနီၤ, သုမ့ၢ်ဒိကနၣ်ဒီးသုကသ့ၣ်ညါဘၣ်မိၢ်ပၢ်ဖံဖုတၢ်လဲၤခီဖျိသ့ၣ်တဖၣ်တနီၤ, ဒီးလၢအပူၤကွံာ်သ့ၣ်တဖၣ်နီၤ, ဒ်သိးပဝဲပအိၣ်ဘၣ်ခဲအံၤန့ၣ်ဒုး မိၢ်ပၢ်ဖံဖုလၢကၠိလၢပျၢၤဒုး တအိၣ်ဘၣ်နီၤ, အဃိဃိန့ၣ်ဒီး တၢ်ဆၢကတီၢ်လဲၤထီၣ်လဲၤထီ တၢ်ဆၢကတီၢ်ဆီတလဲသး လဲၤအသးကွ့ၢ်ကွ့ၢ်ဒုး ပှၤဟီၣ်ခိၣ်ဖိဒီးတၢ်အိၣ်မူဒုးကဘၣ်ဆီတလဲသးကွ့ၢ်ကွ့ၢ်က့ၤလီၤနီၤ. အဃိဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤ ဒ်သိးပကအိၣ်ဒီးတၢ်ဂုာ်ကျဲးစၢး ဒ်သိးပကအိၣ်ဘၣ်လိာ်ဖိးဒ့ ဒ်သိးပကအိၣ်လၢတၢ်လီၢ်တတီၤတီၤ ဒ်သိးပကသ့ကတဲာ်ကတီၤက့ၤပခိၣ်ဃၢၤန့ဆၢၣ်မ့ၢ်ဂ့ၤ ဒ်သိးပကသ့ကတဲာ်ကတီၤက့ၤ အဝဲ ပပှၤကလုာ်မ့ၢ်ဂ့ၤ ဒ်သိးပကသ့အိၣ်ဃူအိၣ်ဖိးက့ၤမ့ၢ်ဂ့ၤဒီး တၢ်သ့ၣ်တဖၣ်ဘၣ်မၤအသးလီၤ. တမ့ၢ်တၢ်အဝဲ လီၤတိၢ်လီၤဆီဘၣ် ယအဲၣ်ဒိးတဲန့ၣ်နီၤ. အဃိဃိန့ၣ် ခဲအံၤန့ၣ် ပတဲယံာ်ဒီးယံာ်လီၤနီၤ ပကလဲၤလၢပတၢ်တဲလီၤနီၤ. ဝံသးစူၤလိာ်သးနီၤ တၢ်ကတိၤအထံၣ်အမီဒီး အဝဲမ့ၢ်ကဲထီၣ်တမံၤတမံၤဒီး ဝံသးစူၤကွၢ်လိာ်သးလၢ ကၠီမုၢ်ဒုတဂ့ၤယၤနီၤ. အဃိဃိန့ၣ်ဒီး ခဲအံၤန့ၣ် ပကလဲၤလၢပတၢ်ဖးဒုးနၢ်ဟူလိာ်သးလံာ်လီၤနီၤ. လံာ်လၢပကဖးဒုးနၢ်ဟူလိာ်သးခဲအံၤန့ၣ် အခိၣ်တီန့ၣ်မ့ၢ်ဝဲတၢ်ဆၢကတီၢ်တဖၣ်နီၤ, တၢ်ဆၢကတီၢ်တဖၣ်. အဃိဃိန့ၣ် မိၢ်ပၢ်ဖံဖုလၢအပူၤကွံာ်သ့ၣ်တဖၣ်န့ၣ် အဝဲသ့ၣ်ကွၢ်ဝဲတၢ်ဆၢကတီၢ်ဒ်လဲၣ်န့ၣ် ပကဖးဒိကနၣ်ကွၢ်ခဲအံၤနီၤ, မ့ၢ်အဝဲသ့ၣ်နၣ်ရံၣ်နၢ်ဖီသ့ၣ်အိၣ်ယၤနီၤ. ခဲအံၤန့ၣ်နီၤ ပကလဲၤလီၤနီၤ, တၢ်ဆၢကတီၢ်တဖၣ်နီၤ, မုၢ်နံၤတဖၣ် ပမှံၤပပှၢ်တဖၣ်ကွၢ်ဝဲမုၢ်ဒီး ဒ်အထံၣ်ဘၣ်ဝဲအသိးန့ၣ် နီၤဖးဝဲတၢ်ဆၢကတီၢ်ခံကတီၢ် ဒ်ပစံးတၢ်အသိး တၢ်ကပီၤအကတီၢ်ဒီးတၢ်ခံးအကတီၢ်လီၤ. တၢ်ကပီၤအကတီၢ်န့ၣ် ကိးဝဲလၢမုၢ်ဆါ ဒီးတၢ်ခံးအကတီၢ်န့ၣ် ကိးဝဲလၢမုၢ်နၤလီၤ. မုၢ်နံၤန့ၣ် နီၤဖးဝဲခံကတီၢ်, မုၢ်ထူၣ်ထီၣ်, မုၢ်ဟဲထီၣ်, မုၢ်ထီၣ်ဖးဖီ, မုၢ်ထူၣ်, မုၢ်ဃ့ၢ်လီၤဖးဖီ, မုၢ်ဟါလီၤ, မုၢ်လီၤနုာ်လီၤ. မုၢ်နၤစ့ၢ်ကီးနီၤဖးဝဲနွံကတီၢ်, တၢ်ခံးလီၤတစိၢ်မ့ၣ်, တၢ်ခံးလီၤခံစိၢ်မ့ၣ်, တၢ်ခံးလီၤသၢစိၢ်မ့ၣ်, မုၢ်စၢၢ်, ဖးဖီမုၢ်, ဆီအိၣ်အိၣ်တဘျီ, ဆီအိၣ်အိၣ်ခံဘျီ, ဆီအိၣ်အိၣ်သၢဘျီလီၤ. အဝဲအံၤမ့ၢ်ဝဲဒၣ်မိၢ်ပၢ်ဖံဖုလူပျၢၤသ့ၣ်တဖၣ်နၣ်ရံၣ်နၢ်ဖီ အဝဲတအိၣ်ဒံးဘၣ်ဆၢကတီၢ်န့ၣ် အဝဲသ့ၣ်ကွၢ်ဝဲ လၢထိၣ်လၢဆီကွၢ်ဝဲလၢမုၢ်လၢလါသ့ၣ်မတၤတဖၣ်ဒီး အဝဲသ့ၣ်နီၤဖးဝဲတၢ်ဆၢကတီၢ်န့ၣ်လီၤ. အဝဲ စံးကဒီးဝဲဖဲယွၤတ့လီၤတၢ်အခီၣ်ထံးန့ၣ် မုၢ်တအိၣ်တဘျီဃီ ဒ်အက့ၢ်အဂီၤဖျါခဲအံၤအသိးဘၣ်. မုၢ်န့ၣ်ယွၤတ့ဝံၤဒီး ဖျါဒၣ်ဝဲထဲတစဲးဖိ မၤအသးဒ်ဖိသၣ်အဒ့စၢ်ဒံးဝဲအသိးဒီး ကိးဝဲလၢမုၢ်ဒ့လီၤ. လၢခံတနံၤန့ၣ် ဒိၣ်ထီၣ်တစဲးဒီးလီၤဂာ်ဒ်မုၢ် နာ်သက့အက့ၢ်အဂီၤတထဲသိးမုၢ်ဘၣ်, ဒီးကိးဝဲလၢမုၢ်ဆၣ်လီၤ. လၢခံတနံၤ မုၢ်န့ၣ် ထုးယူၤထီၣ်အသး ဒိၣ်န့ၢ်မုၢ်ဆၣ်ဒီး ကိးဝဲလၢမုၢ်ယူၤလီၤ. မၤကဒီးလၢခံတနံၤ မုၢ်န့ၣ် ပျဲလီၤအကျဲဒ်ပစံးတၢ်အသိး, ကျဲၤလီၤအကျဲလၢအကလဲၤတၢ်အဂီၢ်ဒီးကိးဝဲလၢမုၢ်ပျဲၤလီၤ. မၤကဒီးအသီတနံၤ မုၢ်န့ၣ်လဲၤတၢ်က့ၤတၢ်ဒီးကိးဝဲလၢမုၢ်လ့ၣ်လိၤ, လၢခံတၢ်ကိးလဲက့ၤအီၤလၢမုၢ်လ့ၣ်ဧိၤလီၤ. တုၤမုၢ်လဲၤတၢ်က့ၤတၢ်လံဒီး မုၢ်ကိၢ်လီၤဘၣ်တၢ်မုၢ်တၢ်ဘိ, မုၢ်ကိၢ်လီၤဘၣ်တၢ်မုၢ်တၢ်ဘိတဖၣ်အဃိ, ဖီထီၣ်ဖးထီၣ်ဝဲဒီး မုၢ်တနံၤန့ၣ် ကိးဝဲလၢမုၢ်ဖီဖးလီၤ. တုၤနုၤတစု ပှၤသူၣ်ဖှံသးညီသူၣ်ခုသးခုဒီး မၤဘူၣ်မၤတီၢ်တၢ်အဃိ, ကိးဝဲမုၢ်တနံၤန့ၣ်လၢမုၢ်ဘူၣ်လီၤ. အဝဲအံၤန့ၣ်နီၤ ပသ့ၣ်ညါဘၣ်က့ၤဝဲဒၣ်လၢ ပမိၢ်ပပၢ်ပမှံၤပပှၢ်လၢခံလၢပျၢၤသ့ၣ်တဖၣ် အမုၢ်နံၤမုၢ်သီ ဒ်အမ့ၢ်ဝဲမုၢ်ဒဲး မုၢ်ဆၣ် မုၢ်ယုၢ် မုၢ်ပျဲၤ မုၢ်လ့ဧိၤ မုၢ်ဖီဖး မုၢ်ဘူၣ်သ့ၣ်တဖၣ် အိၣ်ဝဲဒၣ်နွံသီန့ၣ် အဂ့ၢ်အကျိၤဟဲဝဲသးကကါအံၤလီၤ. အဃိဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ယအဲၣ်ဒိးတဲပၠးသု အဝဲ ခဲအံၤန့ၣ်နီၤ အဝဲဒိကနၣ်အီၤထံထံနီၤ မုၢ်နံၤမုၢ်သီဒ်အဖျါလၢအဖီခိၣ်အသိး အမံၤမ့ၢ်ဝဲ တၢတနံၤ မုၢ်ဒ့, ခံနံၤတနံၤ မုၢ်ဆၣ်, သၢနံၤတနံၤ မုၢ်ယူၤ, လွံၢ်နံၤတနံၤ မုၢ်ပျဲၤ, ယဲၢ်နံၤတနံၤ မုၢ်လ့ဧိၤ, ဃုနံၤတနံၤ မုၢ်ဖီဖး, နွံနံၤတနံၤ မုၢ်ဘူၣ် လါတဖၣ် ပမှံၤပပှၢ်စံးဝဲလါန့ၣ် မ့ၢ်တၢ်ကပီၤဖးဒိၣ်လၢမူခိၣ်တဖျၢၣ် ထီၣ်လၢမုၢ်နၤဒီး လၢမုၢ်ဆါဒီး ပကိးလၢလါလီၤ. ဒီးလါန့ၣ်ဒိၣ်ထီၣ်ဆံးလီၤတကတီၢ်န့ၣ် ပယုၢ်န့ၢ်အမံၤလၢလါလီၤ. လါထီၣ် 15 သီ, လီၤ 15 သီ, ခဲလၢာ်အိၣ်ဝဲ30 သီလီၤ. လါထီၣ်အသီ 10 ဒီး ဒီၣ်ဖးဝဲနီသိးဒီးအပှဲၤတခီန့ၣ်လီၤ. လၢလါကဝီၤကျိာ်အပူၤ အပှဲၤတခီန့ၣ် ပှဲၤသိးဒီးအတပှဲၤဒံးဘၣ်တခီဒီး ပကိးလၢလါဒီၣ်ဖးလီၤ. လါထီၣ် 10 သီ ဒီၣ်ဖးဝဲဝံၤဒီး တုၤလၢ15 သီဒီးပှဲၤဝဲလီၤ. လါပှဲၤတနံၤဝံၤအလီၢ်ခံ လါလီၤက့ၤ တသီဘၣ်တသီတုၤလၢ 15 သီဒီးလါဘၢဝဲလီၤ. ပစံးစ့ၢ်ကီးလၢလါသံလီၤ. လါတၢတနံၤဝံၤဒီး လါစးထီၣ်ထီၣ်ကဒီးအသီတလါလီၤ. လါထီၣ် 15 သီ လီၤ 15 သီ အမံၤတဖၣ်မ့ၢ်ဝဲ ထီၣ်တသီ ထီၣ်တသွံး, ထီၣ်ခံသီ, ထီၣ်တပှီၤ, ထီၣ်သၢသီ, ထီၣ်ဒွဲၣ်ဂီၤ, ထီၣ်လွံၢ်သီ, ထီၣ်ဒွဲၣ်ဟါ, ထီၣ်ယဲၢ်သီ, ထီၣ်တမူလိၤ, ထီၣ်ဃုသီ, ထီၣ်တစွၤကျိၤ, ထီၣ်နွံသီ, ထီၣ်လံာ်နိၣ်, ထီၣ်ဃိးသီ, ထီၣ်သံၣ်သွါ, ထီၣ်ခွံသီ, ထီၣ်ဒီၣ်ဖး ထီၣ် 10 သီ, ထီၣ်ခ့ခိၣ်, ထီၣ် 11 သီ, ထီၣ်ထီခိၣ်, ထီၣ် 12 သီ, ထီၣ်ညၣ်ဟုာ်, ထီၣ် 13 သီ, ထီၣ်ထိးကဖု, ထီၣ် 14 သီ, ထီၣ်ပှဲၤစၢ်, ထီၣ် 15 သီ, ပှဲၤမုၢ်, မ့တမ့ၢ်ပှဲၤပှၢ်လီၤ. လါပှဲၤတနံၤဝံၤဒီး လါလီၤက့ၤတဘီဘၣ်တဘီဆူအလီၢ်ခံတခီကွ့ၢ်ကွ့ၢ်, ဒ်ပစံးတၢ်အသိး လါပှဲၤတ့ၢ်လီၤတသီ, လီၤပှဲၤစၢ်, လီၤခံသီ, လီၤထိးကဖု, လီၤသၢသီ, လီၤညၣ်ဟုာ်, လီၤလွံၢ်သီ, လီၤထီခိၣ်, လီၤယဲၢ်သီ, လီၤခ့ခိၣ်, လီၤဃုသီ, လီၤဒီၣ်ဖး, လီၤနွံသီ, လီၤသံၣ်သွါ, လီၤဃိးသီ, လီၤလံာ်နိၣ်, လီၤခွံသီ, လီၤတစွၤကျိၤ, လီၤ 10 သီ, လီၤတမူလိၤ, လီၤ 11 သီ, လီၤဒွဲၣ်ဟါ, လီၤ 12 သီ, လီၤဒွဲၣ်ဂီၤ, လီၤ 13 သီ, လီၤတၢၤပှီၤ, လီၤ 14 သီ, လီၤတၢၤသွ့လီၤ. လီၤတၢၤသွ့ လီၤ 15 သီ, လါဘၢ, မ့တမ့ၢ်လါသံလီၤ. တိၢ်နီၣ် ပမှံၤပပှၢ်ဒိးဝဲလါထီၣ် 15 သီ, လီၤ 15 သီ ခဲလၢာ်မ့ၢ်ဝဲအသီ 30 လီၤ. တအါစှၤနီတလါဘၣ်. ပမ့ၢ်ဒွးအါစှၤအနံၤအသီန့ၣ် တၢ်ကိးလါအမံၤန့ၣ် ဘၣ်တသ့လၢၤဘၣ်. ဒ်ပှၤသးပှၢ်ယုၢ်လါအမံၤအသိးန့ၣ် လါကိးလါဒဲးကဘၣ်အိၣ်စဲဃဲးဒၣ်ထဲအသီ 30 လီၤ. လါအမံၤ ဒ်အဖျါလၢအဖီခိၣ်အသိး, ပှၤကညီအလါတလါန့ၣ် အိၣ်ဝဲအသီ 30 လီၤ. တအါထီၣ်တစးလီၤနီတလါဘၣ်. ပမှံၤပပှၢ်တဖၣ်အတၢ်မၤမိၢ်ပှၢ်လၢလုၢ်အီၣ်အသးသမူ မ့ၢ်ဝဲတၢ်မၤမုၢ်မၤဝဲၤ ဖဲးခုးဖဲးသံၣ်န့ၣ်လီၤ. ဒ်န့ၣ်အသိး အဝဲသ့ၣ်ကွၢ်နီၣ်ကွၢ်ဃါတၢ်ဆၢကတီၢ်လၢ အကစးထီၣ်တၢ်မၤမုၢ်မၤဝဲၤ ဖဲးခုးဖဲးသံၣ်ဒီး သူၣ်တၢ်ဖျးတၢ်အဂီၢ်လီၤ. တၢ်မၤမုၢ်မၤဝဲၤအံၤ အဆိကတၢၢ်မ့ၢ်ဝဲ ပှၤဘၣ်စးထီၣ်တလ့ၤဒူတလ့ၤသံၣ် ဒီးတုၤလီၤလၢအမၤမုာ်မၤဟုဝံၤဒီး ဟူထီၣ်အဘူးအတံၢ်အသံတဖၣ်အဃံဝံၤအလီၢ်ခံန့ၣ် ပှဲၤထီၣ်ဝဲခဲလၢာ်12 လါဝံၤဒီး ဆၢက့ၤကဒီးအလီၢ်တဝီလၢ အကဘၣ်တလ့ၤဒူတလ့ၤသံၣ်အသီတဘျီလီၤ. ဒ်န့ၣ်အသိး အလါ 12 လါ စးထီၣ်ဝဲလၢအလ့ၤလါ ဒီးကိးဝဲအမံၤစုာ်စုာ်ဒ်အဖျါလၢအဖီလာ်အံၤအသိးလီၤ. တၢ, လါတလ့ၤန့ၣ် မ့ၢ်ပှၤတလ့ၤဒူတလ့ၤသံၣ်, ဒ်ပစံးတၢ်အသိး ပှၤဃုတၢ်လီၢ်တၢ်ကျဲလၢ ပှၢ်လၢ်ကျါတပူၤဘၣ်တပူၤ လၢအကြၢးအဘၣ်လၢပှၤကဖဲးခုးဖဲးသံၣ်အဂီၢ်လီၤ. ပစံးညီနုၢ်လါတလ့ၤထီၣ်လံ, လဲၤတလ့ၤဒူတလ့ၤသံၣ်တက့ၢ်. ပှၤတနီၤနီၤကိးဝဲတလ့ၤလီၤ သလ့ၤ, ဒီးတလ့ၤန့ၣ် မ့ၢ်တၢ်တမံၤဃီလီၤ. ဒီးမ့ၢ်တၢ်ဂိၢ်ခါဒီး လါအဆိကတၢၢ်တလါလၢ 12 လါအကျါလီၤ. လါထ့ကူာ်န့ၣ် မ့ၢ်လၢသ့ၣ်ထ့ကူာ်တဖၣ် ဘိၣ်ထီၣ်ဖးထီၣ်ဒီး မ့ၢ်စ့ၢ်ကီးလါတလါလၢ ပှၤတသီစးထီၣ်ဖဲးခုး ဖဲးသံၣ်ကူးလီၤသ့ၣ်ဝၣ်ဃိ ကိးအီၤလၢလါထ့ကူာ်လီၤ. လါတလါအံၤ ဖဲအတုၤဃီၤဃုနံၣ်တနံၣ်န့ၣ် ဒီကစိာ်ဝဲ, ဒီးလါလၢအဒီကစိာ်တလါန့ၣ် ပကိးအီၤလၢလါထ့ဖဲးလီၤ. လါသွ့ကိၢ်န့ၣ် မ့ၢ်လါသၢလါတလါလီၤ. တၢ်ကိၢ်ဝဲဒီးတၢ်ဖိဃၢ်တကလုာ်ကိးသီၣ်သွ့သွ့အမဲာ်ညါ မ့ၢ်လါတလါလၢ ပှၤလိဃ့ကိလၢမုၢ်ကိၢ်ကျါလီၤ. ကယဲၢ်မ့ၢ်သ့ၣ်ဝၣ်လၢပှၤကူးလီၤလၢ ခုးပူၤ ဖဲလါထ့ကူာ်အပူၤတဖၣ်န့ၣ် ပကိးလၢကိလီၤ. အဃိလါအဝဲအံၤတလါန့ၣ် ပှၤကိးလၢသွ့ကိလီၤ. လါချံန့ၣ် မ့ၢ်ပှၤဒွဲၣ်ကိ ဂိၢ်ခုးဝံၤအလီၢ်ခံဒီး မ့ၢ်ဖဲပှၤထိၣ်ပှၤပှဲၢ်ဘုချံဒီးသူၣ်လီၤဖျးလီၤတၢ်ချံအကတီၢ်လီၤ. လၢန့ၣ်အမဲာ်ညါ တၢ်အမုၢ်အိၣ်ဝဲတကလုာ် ပကိးလၢ ချံအတံၢ် မၤအသးဒ်နွဲၣ်အသိး အမုၢ်ဂီၤကျိကလာ် အိၣ်ဒီးအဆူၣ်တစဲးတစဲးလီၤ. ချံအံၤ ဖဲတၢ်ယီၤခါန့ၣ် အမုၢ်သံဒီး မ့ၢ်တုၤက့ၤလၢလါချံအပူၤဒီး မဲထီၣ်ပျိၢ်ထီၣ်က့ၤဝဲလီၤ. အဃိလါတလါအံၤန့ၣ် ပကိးလၢလါချံဒီး မ့ၢ်လါလွံၢ်လါတလါလီၤ. လါဒ့ၣ်ညါန့ၣ် မ့ၢ်အခါဖဲဖီဒ့ၣ်ညါခိ ဖီထီၣ်အကတီၢ်ဒီး ပကိးလၢဒ့ၣ်ညါလီၤ. မ့ၢ်လါယဲၢ်လါတလါဒီး ဘူးထီၣ်တၢ်ကစူၤလီၤအဆၢကတီၢ်လီၤ. လါခူးန့ၣ် မ့ၢ်တၢ်ဆၢကတီၢ်ဘူးထီၣ်လၢတၢ်ကစူၤလီၤသီသီဒီး တၢ်မၤအသး တဘၣ်လီၢ်ဘၣ်စးဒံးဘၣ်အဃိ တၢ်ကိၢ်သဝံနးမးတုၤဒၣ်လဲာ် တခူးအိၣ်လၢသ့ၣ်ကအိပူၤတကဲဘၣ်ဒီး ဘၣ်စံၣ်လီၤဝဲအမဲာ်ညါ မ့ၢ်စ့ၢ်ကီးဖီလါခူး ဖီထီၣ်အဆၢကတီၢ်အဃိ ပကိးအီၤလၢလါခူးလီၤ. လါနွံန့ၣ် မ့ၢ်လါနွံလါတလါလီၤ. တၢ်ဟဲစူၤလီၤဘၣ်လီၢ်ဘၣ်စးထီၣ်တစဲး ဒီးတၢ်ခုၣ်လီၤဝဲဒီး မ့ၢ်ဖဲဘုဂ့ၤထွဲအခါလီၤ. ဒ်ပစံးတၢ်အသိး ဘုလၢပှၤထိၣ်လီၤန့ၣ် ဒိးထီၣ်ဝဲအထါဒီး ဒိးထီၣ်ဝဲတထါဒီး ပလဲၤလၢအကျါန့ၣ် ပထွဲဘၣ်လၢပခီၣ်ညါခိၣ်မၤအသးဒ် ခိၣ်ဖၢၣ်အနွံ ဆ့အနွံ တၢ်အနွံတမံၤမံၤအသိးလီၤ. လၢန့ၣ်အမဲာ်ညါ ဖဲလါအံၤအပူၤန့ၣ် သံမိၢ်ပီၤအိၣ်ဝဲတကလုာ် စးထီၣ်ဝဲၤလီၤလဲၤလီၤအသး ဟးသဒၣ်အဒၢလၢအမ့ၢ်အနွံတဖၣ်လီၤ. တၢ်ကွၢ်နီၣ်တၢ်မၤအသးတဖၣ်အံၤလၢ လါတလါအံၤအပူၤဒီး ကိးဝဲလၢလါနွံလီၤ. လါဃိးန့ၣ် တၢ်ဟဲစူၤလီၤမူးမူးနီၢ်နီၢ်လံဒီး မ့ၢ်လါတလါဖဲ ဘုခ့သၣ်သၣ်ထီၣ်ဒီး ပှၤဃိးအီၣ်ဘုခ့သၣ်အမဲာ်ညါ ပှၤပဲာ်ထုစဲတၢ် ဘၣ်ယိၣ်ဒီးထိၣ်ဂိာ်လံၣ်ဂိာ် ဒီးဃိဝဲအဆူၣ်အဒံးအဃိ လါတလါအံၤကိးဝဲလၢလါဃိး ဒီးမ့ၢ်လါဃိးလါတလါလီၤ. လါဆံးမုၢ်န့ၣ် မ့ၢ်တၢ်ဆၢကတီၢ်လၢတၢ်စူၤစံးလီၤစှၤလီၤက့ၤဝဲတစဲးဒီး မုၢ်မဲာ်လါမဲာ်ဖျါထီၣ်က့ၤတဒိၣ်တဆံးဒီး ကိးဝဲလၢဆံးမုၢ်ဒီး မ့ၢ်လါခွံလါတလါလီၤ. လါဆံးစၢ် မ့ၢ်တၢ်ဆၢကတီၢ်လၢဘူးထီၣ်တၢ်ကယီၤထီၣ်, တၢ်စူၤလၢအံၤလၢနံၤတအါလၢၤဘၣ်, တၢ်အၢၣ်သုးကွံာ်အသး, မူခိၣ်ကပီၤဂ့ၤထီၣ်ဒီး မုၢ်လါဆၣ်ဖီတဖၣ်ဖျါဒိၣ်ထီၣ်ဆှံထီၣ်တုၤဒၣ်လဲာ် ဆၣ်ဂိၤဖီဂိၤတဖၣ် ပထံၣ်ဘၣ်အီၤလၢာ်ဃၣ်ဃၣ်လီၤ. အဃိပကိးလါတလါန့ၣ်လၢ ဆံးစၢ်ဒီးမ့ၢ်လါတဆံလါတလါလီၤ. လါနီန့ၣ် မ့ၢ်တၢ်ဆၢကတီၢ်လၢ သနံၣ်သနီတဖၣ် အသၣ်ပှၢ်ထီၣ်ဃ့ထီၣ်ဒီးပှၤမၤန့ၢ် သနံၣ်သနီအချံအခါလီၤ. သနံၣ်သနီန့ၣ် မ့ၢ်နံၣ်သိချံတကလုာ်လၢပှၤဂ့ၤအီၣ်သိလီၤ. လၢန့ၣ်အမဲာ်ညါ သ့ၣ်အိၣ်စ့ၢ်ကီးဝဲတကလုာ် အိၣ်ဒီးအထုးဒီးပမၤသ့ၣ်ဘၣ်ဂ့ၤမးလီၤ. သ့ၣ်တကလုာ်အံၤ ပကိးနီဒီးဖီထီၣ်ဖဲလါအံၤအပူၤအဃိ တၢ်ကိးလါတလါအံၤလၢ လါနီ မ့ၢ်လါ 11 လါန့ၣ်လီၤ. လါပျၢၤန့ၣ် မ့ၢ်လါ 12 လါတလါဒီး လါလၢအလီၢ်ခံကတၢၢ်တလါလၢဒီနံၣ်ညါအပူၤလီၤ. လါပျၢၤန့ၣ် မ့ၢ်ညီနုၢ်တၢ်ယုၢ်လါတလါကိးနံၣ်ဒဲးဒ်သိးဒီးတၢ်သံအဃိ မ့ၢ်တမံၤ ဒီးမ့ၢ်စ့ၢ်ကီးလါတလါလၢပှၤဟူထီၣ်ပှၤသံအဃံအလါအဃိ ကိးဝဲလၢလါပျၢၤလီၤ. လၢန့ၣ်အမဲာ်ညါ မ့ၢ်စ့ၢ်ကီးတၢ်ဆၢကတီၢ်လၢ တၢ်ဂိၢ်ဒိၣ်ကတၢၢ်တလါတုၤဒၣ်လဲာ် ပခးကနိးဒီးပအ့ၣ်တံၢ်ဘၣ်ပပျုၤအဃိ ကိးဝဲလၢလါပျၢၤလီၤ. နံၣ်တဖၣ် ပှၤကညီအလါတလါန့ၣ် အိၣ်ဝဲအသီ 30 ဒီး 12 လါန့ၣ် ဆၢကတီၢ်တဝီဒီး တၢ်ဆၢကတီၢ်တဝီအံၤန့ၣ် ကိးဝဲလၢနံၣ်လီၤ. ဒ်န့ၣ်အသိးတနံၣ်န့ၣ် အိၣ်ဝဲအသီ 360 လီၤ. မ့မ့ၢ်ဟီၣ်ခိၣ်လဲၤတရံးမုၢ်ပှဲၤထီၣ်တဝီန့ၣ် စံးဝဲဒၣ်မ့ၢ်တနံၣ်ဒီး အိၣ်ဝဲ 365 နံၣ်လီၤ. ဒ်န့ၣ်အသိး ပမ့ၢ်ထိၣ်သတြီၤတၢ်ဒွးလၢအဖီခိၣ်န့ၣ် တနံၣ်န့ၣ်အါထီၣ်ဝဲ 5 သီလီၤ. တၢ်အါထီၣ်တနံၣ်မ့မ့ၢ် 5 သီဒီး 6 နံၣ်န့ၣ်မ့ၢ်ဝဲ 30 သီလီၤ. လၢတၢ်န့ၣ်အဃိ ဒွးဝဲတၢ်ဆၢကတီၢ်ဒီးစံးဝဲ 6 နံၣ်န့ၣ် ဆၢက့ၤအလီၢ်တဝီလီၤ, ဆၢက့ၤအလီၢ်တဝီလီၤ. ဒ်ပစံးတၢ်အသိး နံၣ်ထီၣ်ဖျဲးတနံၣ်ဝံၤတနံၣ် တုၤအပှဲၤထီၣ် 6 နံၣ်န့ၣ် ဘၣ်မၤအါထီၣ် မ့တမ့ၢ်ဘၣ်မၤလီၤကထၢဝဲ လါအသီတလါလၢအအိၣ်စ့ၢ်ကီးဝဲအသီ 30 လီၤ. တၢ်မၤလီၤကထၢလါတလါအံၤ မ့ၢ်ဒ်သိးအကမၤပှဲၤထီၣ် မၤဘၣ်လီၢ်ဘၣ်စးက့ၤ တၢ်ဆၢကတီၢ်လၢအလီၤတူာ် တနံၣ် 5 သီ တနံၣ် 5 သီ တုၤလၢ 6 နံၣ်တနံၣ်န့ၣ် ပှဲၤထီၣ်ဝဲ 30 သီ မ့တမ့ၢ်တလါလီၤ. ဒ်န့ၣ်အသိး နံၣ် 6 နံၣ်န့ၣ်အိၣ်ဝဲ 13 လါလီၤ. ဒီးဆၢအလီၢ်တဝီဒီး စးထီၣ်ကဒီးက့ၤအသီတဝီတုၤအပှဲၤထီၣ် 6 နံၣ်ဒီးဆၢကဒီးက့ၤအလီၢ်တဝီ ဒီးစးထီၣ်ကဒီးအသီတဝီဒ်န့ၣ်ကွ့ၢ်ကွ့ၢ်လီၤ. တိၢ်နီၣ်နီၤ, ပှၤကညီဒွးဟီၣ်ခိၣ်အတၢ်လဲၤတရံးမုၢ်တဝီအိၣ်ဝဲ 365 သီန့ၣ် တဘၣ်တဝၢ်ဘၣ်. တၢ်ဆၢကတီၢ်အနီၢ်နီၢ်တခီအိၣ်ဝဲ 365 သီဒီးတဝၢ်လီၤ. အဃိပမ့ၢ်ဒွးတနံၣ်န့ၣ် တၢ်ဆၢကတီၢ်မ့ၢ်အါထီၣ် 5 သီတဝၢ် ဒီးဃုနံၣ်န့ၣ် ကအါထီၣ်ဝဲ 31 သီဒီးတဝးလီၤ. ဒ်န့ၣ်အသိး ဃုနံၣ်တနံၣ်န့ၣ် တၢ်မ့ၢ်မၤအါထီၣ် မ့တမ့ၢ်မၤလီၤကထၢ လါတလါန့ၣ် ကမ့ၢ်ဒၣ်ထဲ 30 သီလီၤ. ဒီးအိၣ်တီၢ်ဒံးဝဲတဝးသီလီၤ. ဒ်န့ၣ်အသိး ပှၤကညီအတၢ်ဒွးန့ၣ် တဘၣ်တဝၢ်ဘၣ်. နံၣ်ဃုနံၣ်လၢအဆၢက့ၤအလီၢ် ဃုနံၣ်တဝီ ဃုနံၣ်တဝီန့ၣ် အိၣ်စ့ၢ်ကီးဒီးအမံၤစုာ်စုာ်လီၤ. ပမှံၤပပှၢ်စံးဝဲ, ယွၤသံဘီသံမုၢ်တ့လီၤပာ်လီၤတၢ်အကလုာ်ကလုာ်ဒီး ဘၣ်တ့လီၤဝဲဃုဘျီတဘျီတနံၣ် လၢဃုနံၣ်အတီၢ်ပူၤဝံၤဒီး ထံၣ်ဝဲလၢအလၢအပှဲၤလံဒီး အိၣ်ဘှံးအိၣ်သါဝဲဒၣ်တစုလီၤ. ဒ်န့ၣ်အသိး အတၢ်ဒွးတၢ်ဆၢကတီၢ်လၢ အဆၢကတီၢ်ဃုနံၣ်တဘျီအံၤ စံးဝဲဒၣ်လၢ မ့ၢ်စ့ၢ်ကီးတၢ်တမံၤဃီလၢ ယွၤသံဘီသံမုၢ်ဟံးန့ၢ်တၢ်ဆၢကတီၢ်လၢအတ့လီၤတၢ်အကလုာ်ကလုာ်ခဲလၢာ်အဃိ, နံၣ်ဃုနံၣ်အံၤ ယုၢ်ဝဲအမံၤဒ်ကစၢ်ယွၤသံဘီသံမုၢ် တ့လီၤတၢ်တဘျီဒီးတဘျီအသိး ဒ်အဖျါလၢအဖီလာ်အံၤအသိးလီၤ. နံၣ်မူဟီၣ်န့ၣ် မ့ၢ်နံၣ်တနံၣ်လၢသံဘီသံမုၢ်တ့လီၤမူခိၣ်ဒီးဟီၣ်ခိၣ်ဒီး ကိးစ့ၢ်ကီးဝဲလၢ နံၣ်မူခိၣ်န့ၣ် ဟီၣ်ခိၣ်, နံၣ်မူခိၣ်နံၣ်ဟီၣ်ခိၣ်ဒီး မ့ၢ်နံၣ်အခီၣ်ထံးတနံၣ်လီၤ. နံၣ်နံၤနၤန့ၣ် မ့ၢ်သံဘီသံမုၢ်တ့လီၤပာ်လီၤတၢ်ကပီၤဒီးတၢ်ခံးလၢဟီၣ်ခိၣ်ချၢဒီး တၢ်ကပီၤန့ၣ်ကိးဝဲလၢနံၤ ဒီးတၢ်ခံးန့ၣ်ကိးဝဲလၢနၤလီၤ. နံၣ်တနံၣ်အံၤကိးစ့ၢ်ကီးဝဲ နံၣ်နံၤနံၣ်နၤဒီးမ့ၢ်ဝဲနံၣ်ခံနံၣ်တနံၣ်လီၤ. နံၣ်ခံခိ, နံၣ်ထံခိ, တမ့ၢ်နံၣ်ခံခိဘၣ်, နံၣ်ထံခိန့ၣ် မ့ၢ်သံဘီသံမုၢ်နီၤဖးပဲာ်ဖးထံဒီးခိ တုၤဟီၣ်ခိၣ်ဖျါထီၣ်ဒီး တ့လီၤပာ်လီၤဝဲတၢ်မဲတၢ်မါအကလုာ်ကလုာ်ဒီး နံၣ်တနံၣ်အံၤကိးစ့ၢ်ကီးဝဲလၢ နံၣ်ထံခံခိ ကိးဝဲလၢနံၣ်ထံနံၣ်ခိ ဒီးမ့ၢ်ဝဲနံၣ်သၢနံၣ်တနံၣ်လီၤ. နံၣ်မူဖီန့ၣ် မ့ၢ်သံဘီသံမုၢ်တ့လီၤပာ်လီၤ မူခိၣ်ဖီလၢအမ့ၢ်မုၢ်လါဆၣ်ဖီ ကလံၤသီၣ်ဂီၤ လၢအမ့ၢ်တၢ်ပနီၣ်လၢတၢ်ကွၢ်နီၣ်ကွၢ်ဃါတၢ်ဆၢကတီၢ်အဂီၢ်ဒီး နံၣ်တနံၣ်အံၤကိးစ့ၢ်ကီးဝဲလၢ နံၣ်မူဘိၣ်နံၣ်မူဖီဒီး မ့ၢ်ဝဲနံၣ်လွံၢ်နံၣ်တနံၣ်လီၤ. နံၣ်တၢ်ဖိလံၤန့ၣ် မ့ၢ်သံဘီသံမုၢ်တ့လီၤပာ်လီၤတၢ်ဖိတၢ်လံၤလၢထံလၢခိၣ်, ဒ်ပစံးတၢ်အသိး, ဆၣ်ဖိကီၢ်ဖိစးထီၣ်လၢအဒိၣ်တုၤလၢအဆံး, ဒ့ဂိာ်ညၣ်ဂိာ်လၢအဒိၣ်တုၤလၢအဆံး, ဒီးထိၣ်ဂိာ်လံၣ်ဂိာ်လၢအဒိၣ်တုၤလၢအဆံးလီၤ. နံၣ်တနံၣ်အံၤ ကိးစ့ၢ်ကီးဝဲလၢ နံၣ်တၢ်ဖိလံၤ နံၣ်တၢ်ဖိဃၢ် ဒီးမ့ၢ်နံၣ်ယဲၢ်နံၣ်တနံၣ်လီၤ. နံၣ်ပှၤခွါန့ၣ် မ့ၢ်သံဘီသံမုၢ်တ့လီၤပာ်လီၤပှၤပိာ်ခွါဒီးပှၤပိာ်မုၣ်လၢအကအိၣ်ကဆိးလၢဟီၣ်ခိၣ်ချၢဒီး ဟ့ၣ်လီၤဝဲအစိအကမီၤလၢ အကပၢဘၣ်တၢ်မုၢ်တၢ်ဘိ, တၢ်ဖိတၢ်ဃၢ်အဒိၣ်အဆံးအပြံအသွါ လၢအအိၣ်လၢ ဟီၣ်ခိၣ်အဖီခိၣ်အဖီလာ်မ့ၢ်ဂ့ၤ, ထံအဖီခိၣ်အဖီလာ်မ့ၢ်ဂ့ၤ, ဒီးလၢတၢ်ဖးဖီမူကပိာ်လိၤမ့ၢ်ဂ့ၤန့ၣ်လီၤ. နံၣ်တနံၣ်အံၤ ကိးစ့ၢ်ကီးဝဲ နံၣ်ပှၤခွါ, နံၣ်ပှၤမုၣ်, ဒီးမ့ၢ်နံၣ်ဃုနံၣ်တနံၣ်လီၤ. တၢ်အခ့အခါ, ပမှံၤပပှၢ်တဖၣ် အတၢ်ဂံၢ်တၢ်ဒွးတၢ်အခ့အခါ, နံၣ်ဂိၤလါဂိၤန့ၣ် ကွၢ်ဝဲကလံၤသီၣ်ဂီၤ, တၢ်ကိၢ်တၢ်ခုၣ်, တၢ်စူၤတၢ်ယီၤ, ဒီးမုၢ်လါဆၣ် ဒီးမုၢ်လါဆၣ်ဖိအတၢ်ဟူးတၢ်ဂဲၤ သုးအသးတဖၣ်န့ၣ်လီၤ. အဝဲသ့ၣ်နီၤဖးဝဲတၢ်အခ့အခါခံခါလၢဒီနံၣ်ညါအတီၢ်ပူၤန့ၣ်လီၤ. ဖဲလါဒ့ၣ်ညါ, လါခူ, လါနွံ, လါဃိး, ဆံးမုၢ်ဆံးစၢ်, လါဃုလါအံၤအပူၤန့ၣ် မ့ၢ်လၢကလံၤဟဲအူလိၤလိၤလၢ ကီၢ်ဟ့ဒူၣ်အပီၣ်လဲၣ်ပီၣ်တြီၤ အိၣ်လၢကလံၤထံး မုၢ်နုာ်တခီ, ဒီးကလံၤဟဲစိာ်တၢ်အၢၣ်ဒီးတၢ်စူၤဝဲအဃိ လါဃုလါအံၤအပူၤန့ၣ် ပကိးလၢတၢ်စူၤခါလီၤ. စးထီၣ်ကဒီးက့ၤဖဲလါနီၢ် လါပျုၢ် လါသလ့ၤ ထ့ကူၣ်သွ့ကိ လါချံ လါဃုလါအံၤအပူၤန့ၣ် ကလံၤဟဲက့ၤလီၤအူကဒါက့ၤလၢကလံၤစိးမုၢ်ထီၣ်တခီ ဆူကလံၤထံးမုၢ်နုာ်အဃိ လါဃုလါအံၤအပူၤန့ၣ် တၢ်တစူၤလၢာ်လၢ် ဒီးပကိးလၢတၢ်ယီၤခါလီၤ. မၤကဒီးတၢ်ယီၤခါဃုလါအံၤ တၢ်နီၤဖးကဒီးဝဲတၢ်ဂိၢ်ခါ ဒီးတၢ်ကိၢ်ခါလီၤ. ဒ်ပစံးတၢ်အသိး စးထီၣ်လၢလါနီၢ် လါပျုၢ် ဒီးသလ့ၤသၢလါအံၤ မ့ၢ်လၢဘှ့ၣ်ပစီၤလီၤဝဲအဃိ တၢ်ခုၣ်ဒီး ကိးဝဲလၢတၢ်ဂိၢ်ခါလီၤ. ဒီးစးထီၣ်လၢလါထ့ကူၣ်သွ့ကိၢ် ဒီးလါချံသၢလါအံၤ မ့ၢ်လၢဘှ့ၣ်ပစီၤတလီၤလၢၤဘၣ်ဒီး တၢ်ကိၢ်ထီၣ်ဝဲ ဒ်နးထီၣ်ဒ်နးထီၣ်အဃိ ကိးဝဲလၢတၢ်ကိၢ်ခါလီၤ. တၢ်ဂိၢ် တၢ်ဂံၢ်တၢ်ဆၢကတီၢ်, တၢ်ဂံၢ်တၢ်ဆၢကတီၢ်, ပမှံၤပပှၢ်တဖၣ်အတၢ်ဂံၢ်တၢ်ဆၢကတီၢ်န့ၣ် စးထီၣ်ဒၣ်အနီၤဖးတၢ်ကပီၤဒီးတၢ်ခံးအကတီၢ်န့ၣ်လီၤ. ဒီးဂံၢ်ဝဲဒၣ်ဒ်အံၤ, တမုၢ်ဆါန့ၣ်တနံၤ, တမုၢ်ခံန့ၣ်တနၤ, တနံၤတနၤန့ၣ်တသီ, နွံသီန့ၣ်တနွံ, လွံၢ်နွံတလါ, 12 လါတနံၣ်, ဃုနံၣ်တဝီ, 12 ဝီတကတြူၢ်, 12 ကတြူၢ်တထူ, ဒီး12 ထူတယိာ်လီၤ. တၢ်ဂံၢ်တၢ်ဒွးပမှံၤပပှၢ်တဖၣ်ဂံၢ်ဝဲ အစံးကတၢၢ်စးထီၣ်ဝဲလၢတၢ, ဒီးအဒိၣ်ကတၢၢ်တုၤထီၣ်လၢ ဝၢ်လီၤဂံၢ်ဝဲဒ်အံၤ, တၢဆံယၤထိလးလီၢ်ကွဲၢ်ဘီဝံၤဝၢ်ဒီးကတၢၢ်ဝဲလီၤ. ပှၤကတၢၢ်ဖဲလီၤ.